လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အိၣ်လၢကျဲကပၤနီၤ, အဝဲဒၣ်တနံၤညါခီအံၤ တၢ်ကစီၣ်ဖးဒိၣ် လီၤဂုၤကညီဝဲဒၣ်လၢကီၢ်ကၠီၣ်တဲၣ်တခါ ဆိကမိၣ်သးလၢဟီၣ်ခိၣ်ဒီဘ့ၣ်ကသ့ၣ်ညါဝဲဒၣ်လံ, အဝဲဒၣ်န့ၣ် မ့ၢ်ဝဲဒၣ် စီၤပၤအမိၢ်ယူာ်ဝဲဒၣ်လံန့ၣ်လီၤ. ပကတဲမးလၢသံလံနီၤ, စီၤပၤအမိၢ် အမံၤလၢကၠီၣ်တဲၣ်ကျိာ်ခီန့ၣ် ဝဲဒၣ်တၢ်လၢလိၣ်လၢပာ်ဒီး ပှၤကွဲးဝဲအမံၤဒီး ပှၤကိးဝဲဒီးတကိးယိယိဘၣ်နီၤ, အဝဲဒၣ်လၢကၠီၣ်တဲၣ်ကျိာ်ခီန့ၣ် สมเด็จพระนางเจ้าสิริกิติ์ พระบรมราชินีนาถ พระบรมราชชนนีพันปีหลวง พันปีหลวง พระบรมราชชนนีพันปีหลวง เสด็จสวรรคต တၢ်လၢ เสด็จสวรรคต ဒီးသံဝဲဒၣ်န့ၣ်နီၤ, အဝဲဒၣ်မ့ၢ်ဝဲဒၣ်ကစီၤ စီၤပၤအတၢ်ကတိၤ ကၠီၣ်တဲၣ်သူတၢ်ကတိၤလၢ คำราชาศัพท์ လၢပှၤသူဝဲဒီးလိၣ်ဒီးပာ်သ့ၣ်တဖၣ် ဒီးစီၤပၤအစၢၤအသွဲၣ်သ့ၣ်တဖၣ် ခဲလၢာ်ခဲဆ့ ကိးဝဲဒၣ်လၢ พระพันปีหลวง ပမ့ၢ်ကိးလၢညီညီဖိလၢပနၢ်ပၢၢ်နီၤ, အဃိန့ၣ် ဘၣ်မံၤတဖျၢၣ်လၢတၢ်ဟ့ၣ်လၤဟ့ၣ်ကပီၤဝဲဒၣ်န့ၣ် အပတီၢ်ဖးထီ, အခီပညီ မ်ကအိၣ်မူအနံၣ်လၢအကထိကထိ, အဝဲဒၣ်အခီပညီန့ၣ် လဲၤသးဒ်န့ၣ် အဝဲဒၣ်န့ၣ် မ့ၢ်ဝဲဒၣ်စီၤပၤအဂၤ 10 တဂၤ, အဂၤ 10 ခါအံၤတဂၤအံၤ အမိၢ် လၢတၢ်ဆူးတၢ်ဆါဒီး သးပှၢ်ထီၣ်ဒီးတၢ်ဆူးတၢ်ဆါဘၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤအဝဲအံၤန့ၣ် အဝဲဒၣ်ကူစါယါဘျါအသး ဘၣ်ဃးလၢ สำนักพระราชวัง နူထီပရာသါ အတၢ်ပာ်ပနီၣ်ဒီးကသံၣ်သရၣ်လၢ ကွၢ်ထွဲကူစါယါဘျါဝဲဒၣ် စီၤပၤအမိၢ်, အဃိသတးန့ၣ် အဝဲဒၣ် မုၢ်နံၤခံကတၢၢ်ဒီးတၢ်ဆၢကတီၢ်ပှဲၤထီၣ်ဒီး အဝဲဒၣ်ယူာ်ဝဲဒၣ်န့ၣ်လီၤ. က့ၤယူာ်ဝဲ ပကတဲမးလၢစီၤပၤက့ၤယူာ်နီၤ အဝဲဒၣ်လဲၤနုာ်လီၤအိၣ်ဝဲဒၣ်လၢ တၢ်ဆါဟံၣ်န့ၣ် စးထီၣ်ဝဲဒၣ်လၢ အဝဲဒၣ် 7 လါတလါ, လါ September 7 သီ, နံၣ် 2562 အဝဲန့ၣ်ထီၣ်ဘးဝဲ 6 နံၣ်, အဝဲဘၣ်ထီၣ်တၢ်ဆါဟံၣ်နီၤ, အိၣ်လၢကသံၣ်သရၣ်အတၢ်ကွၢ်ထွဲအပူၤခဲလၢာ်ခဲဆ့, ဒီးတုၤဖဲလါထီၣ်ဝဲဒၣ် 17 သီ, 17 သီ, အဝဲဒၣ် October 2025 အံၤနီၤ, အဝဲဒၣ်န့ၣ် က့ၤဝဲဒၣ်မုာ်မုာ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်စီၤပၤအမိၢ်လၢစီၤပၤခွံဂၤတဂၤ အမၢနီၤ, ပကတဲမးအမါ အသးနံၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 93 နံၣ်, 93 พรรษา, အဝဲဒၣ်န့ၣ် မ့ၢ်ဝဲဒၣ်နီၢ်ပၤမုၣ်လီၢ်လံၤတဂၤ, မ့ၢ်မိၢ်တဂၤလၢအလုၢ်ဒိၣ်ပှ့ၤဒိၣ်ဒီး အတၢ်ဖံးတၢ်မၤသ့ၣ်တဖၣ်ရၤလီၤသးလၢကီၢ်ကၠီၣ်တဲၣ်ပူၤတလံၤဒီးကး, လဲၤတုၤလၢပှၤဖှီၣ်ဖိယာ်ဖိလၢကစၢၢ်ခိၣ်ကလိကျါသ့ၣ်တဖၣ်အိၣ်, ဒီးပှၤလၢတဆူၣ်တချ့ဘၣ်သ့ၣ်တဖၣ် လိၣ်ဘၣ်တၢ်မၤစၢၤသ့ၣ်တဖၣ်, พระพันปีหลวง စီၤပၤအမိၢ်တဂၤအံၤ တၢ်မၤစၢၤလဲၤဝဲဒၣ်တတုၤဆးဒးန့ၣ်လီၤ. ဒီးဖဲတၢ်ကီတၢ်ခဲအဆၢကတီၢ်စ့ၢ်ကီး ထံဒိၣ်ထီၣ် ဟီၣ်ခိၣ်ဟူးအဘၣ်ဒိဘၣ်ထံး စီၤပၤအမိၢ်အတၢ်မၤစၢၤန့ၣ် လဲၤတုၤဝဲဒၣ်လၢတၢ်လီၢ်ကိးတီၤဒဲးန့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ်တၢ်ကစီၣ်ပကတဲက့ၤမး အတၢ်ဂ့ၤတၢ်ဝါဒုး နမ့ၢ်ယၢၤထီၣ်ဒုး တလၢာ်တကၠီဘၣ် ဒီပုၢ်ဝဲၢ်အိၣ်အါဒိၣ်မးလီၤ. လၢကီၢ်ကၠီၣ်တဲၣ်ပူၤနီၤ ဘၣ်မတၤဒ်လဲၣ် အဝဲဆၢထၢၣ်တကြဲးဝဲဒၣ်ဒီး စီၤပၤခွံဂၤတဂၤလၢအလဲၤပူၤကွံာ်န့ၣ်လီၤ. ဒီးတၢ်ဆူးတၢ်ဆါလၢလဲၤကူစါယါဘျါသးလၢတၢ်ဆါဟံၣ်န့ၣ် ကိးဝဲဒၣ် โรงพยาบาลมหาจุฬาลงกรณ์ จุฬาลงกรณ์ สภากาชาดไทย โรงพยาบาลจุฬาลงกรณ์สภากาชาดไทย အဝဲန့ၣ် တၢ်လၢกาชาดไทยန့ၣ် မ့ၢ်စ့ၢ်ကီး စီၤပၤအမိၢ် အတၢ်ဆါဟံၣ်တဖျၢၣ်လၢအဝဲဒၣ်သူၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်ဆါလၢအဘၣ်တူၢ်ဝဲဒၣ်န့ၣ် မ့ၢ်ဝဲဒၣ် ကၠီၣ်တဲၣ်ကိးဝဲ ติดเชื้อในกระแสโลหิต သွံၣ်အိၣ်ဒၣ်ဃၣ် တၢ်လၢပှၤသးပှၢ်ထီၣ်ညါပှၢ်ထီၣ်အနံၣ်ဘူးကလၢာ်ထီၣ်န့ၣ် အဝဲဒၣ် အါတက့ၢ်န့ၣ် အဝဲဒၣ် ကသံၣ်သရၣ်ကထံၣ်ဝဲဒၣ်လၢသွံၣ်ကျိၤန့ၣ်အိၣ်ဒီးအဃၣ်သ့ၣ်တဖၣ် ဘၣ်မနုၤလဲၣ် တၢ်ပှဲၤသွံၣ်သး ထူၣ်ပျၢ်သ့ၣ်တဖၣ်န့ၣ် အဝဲဒၣ် လဲၤဝဲဒၣ် ဒ်သိးအဆၢကတီၢ်ဘၣ်ဝဲဒၣ်အသိးန့ၣ်လီၤ. ကသံၣ်သရၣ်ဃီဒုးအုၣ်သးတဲဝဲဒၣ်လၢ မၤစၢၤဝဲဒၣ်ကွၢ်ဝဲဒၣ်ဘူးဘူးတံၢ်တံၢ် လၢတၢ်ကူၣ်ဘၣ်ကူၣ်သ့ခဲလၢာ်ခဲဆ့လံန့ၣ်လီၤ. အဃိသတးန့ၣ် သးသမူဟးထီၣ်ဝဲဒၣ်ဖဲ မုၢ် 5 နံၤ မုၢ် 5 နံၤ 24 သီဖဲမနၤ, ဖဲမနၤနီၤ 2025 တၢ်ဆၢကတီၢ်ခီန့ၣ် 9 နၣ်ရံၣ် 21 မံးနံး, အဝဲဒၣ်န့ၣ် အသးသမူခဲလၢာ်ခဲဆ့န့ၣ် 93 နံၣ်, အဝဲဒၣ်န့ၣ် တုၤဖဲန့ၣ်ဘီန့ၣ် စီၤပၤ တၢ်ဒိၣ်စီၤပၤအဂၤ 10 တဂၤအံၤ ဟ့ၣ်လီၤဝဲဒၣ်တၢ်ကလုၢ် လၢပှၤကပာ် မုၢ်နံၤ, မုၢ်နံၤလၢအမ့ၢ်တၢ်သူၣ်အုးသးအုး, ပာ်ပနီၣ်မုၢ်နံၤလၢအမ့ၢ်တၢ်သူၣ်အုးသးအုး စးထီၣ်ဖဲ ကစၢ်မုၣ် နီၢ်ပၤမုၣ် စီၤပၤအမိၢ်တဂၤအံၤ အသးသမူဟးထီၣ်န့ၣ် တၢ်ဆၢကတီၢ်န့ၣ် ကဘၣ်ပာ် တၢ်သူၣ်အုးသးအုးန့ၣ်တနံၣ်န့ၣ်လီၤ. ဒီးတၢ်လီၢ်တၢ်ကျဲခီန့ၣ် လၢနူၢ်ထီၣ်ပြးသးကိးဝဲဒၣ် ณ พระที่นั่งดุสิตปราสาท လၢစီၤပၤအနူၢ်အထီပြးသး တၢ်လီၢ်တတီၤ လၢတၢ်ကပာ်ဝဲဒၣ်ဒီးဟ့ၣ်လၤဟ့ၣ်ကပီၤ အိးထီၣ်န့ၢ်ဝဲဒၣ်ပှၤ ခိၣ်ပှၤနၢ်စၢၤသွဲၣ်ဖိလံၤသ့ၣ်တဖၣ်, နူၢ်ထီၣ်ပြးသးအစၢၤသွဲၣ်အဖိလံၤ ဒီးပှၤခိၣ်ပှၤနၢ်ကယဲၢ်လၢကီၢ်ကၠီၣ်တဲၣ်ပူၤန့ၣ် လဲၤဒီးကဟ့ၣ်တၢ်ယူးယီၣ် လဲၤဒီးကမၤလၤကပီၤ ကဟ့ၣ်တၢ်ယူးယီၣ်ပာ်ဖျါထီၣ်တၢ်သူၣ်အုးသးအုးန့ၣ်လီၤ. တဲဝဲဒၣ်န့ၣ် န့ၣ် ဒီး ကီၢ်ကၠီၣ်တဲၣ်ပူၤန့ၣ် ဘၣ်ဃးလၢ ทำเนียบรัฐบาล နီၤ, ဘၣ်ဃးလၢ ทำเนียบรัฐบาล ပကတဲမးလၢ ဘျီၣ်ဒိၣ် ကီၢ်ခိၣ် อนุทิน ชาญวีรกูล န့ၣ် ဟ့ၣ်လီၤတၢ်ကလုၢ်လၢ ကဘၣ်ထုးလီၤဝဲဒၣ်နီၣ်တယၢ်တကုာ် ဖးဖီ, ဒီးတကးဒံးဘၣ် ကီၢ်ကၠီၣ်တဲၣ်ပူၤတလံ ပဒိၣ်ပပှၢ်တၢ်မၤလီၢ်သုး အတၢ်မၤလီၢ်ပၢၤကီၢ် တၢ်မၤလီၢ်လၢဃုာ်ဒီးကၠိဒီးကီၢ် ခဲလၢာ်ခဲဆ့န့ၣ် တၢ်ကဘၣ်ထုးလီၤဝဲဒၣ်နီၣ်တယၢ်န့ၣ် တဝးန့ၣ်လီၤ. ဝဲ မ့ၢ်တၢ်ပာ်ဖျါထီၣ်တၢ်သူၣ်အုးသးအုး ဒီးတၢ်ဟ့ၣ်လၤဟ့ၣ်ကပီၤဝဲဒၣ် မိၢ်နီၢ်ပၤမုၣ် လၢအမ့ၢ်စီၤပၤခွံဂၤတဂၤအမါန့ၣ်လီၤ. အဝဲဒၣ်အံၤ တၢ်သူၣ်အုးသးအုးန့ၣ် ပာ်ပတီၢ်ဝဲဒၣ် ပာ်ပတုာ်ဝဲဒၣ်တနံၣ် လၢတၢ်န့ၣ်အဃိသတးန့ၣ် ကီၢ်ခိၣ်စ့ၢ်ကီးပာ်ပတုာ်ကွံာ် cancel ကွံာ်အတၢ်လဲၤဟးအိၣ်သကိး မလ့ၡါ, ဝဲကဘၣ်လဲၤအိၣ်သကိးဝဲဒၣ်ကီၢ်မလ့ၡါ လၢတၢ်သ့ၣ်နံၤဖးသီ, ဘၣ်ဆၣ်သနာ်က့ တၢ်ကဲထီၣ်အသးလၢတၢ်သူၣ်အုးသးအုးအဒိၣ်အမုၢ် လၢအမ့ၢ်လိၣ်ပာ် အတၢ်သံတၢ်ပှၢ်ဒ်အံၤန့ၣ် ကီၢ်ခိၣ်အနုထံဒီးအပှၤသ့ၣ်တဖၣ်န့ၣ် ပာ်ပတုာ်ကွံာ်ဝဲ တၢ်လဲၤဟးအိၣ်သကိးကီၢ်မလ့ၡါလၢကူအလါလါပၢန့ၣ်လီၤ. အဝဲမ့ၢ်တၢ်ကစီၣ်တခါဖုၣ်ကိာ်ဖိ မ့မ့ၢ်လၢနီၢ်ပၤမုၣ်အတၢ်အိၣ်ဖျဲၣ်ထီၣ်တခီဒီး ပသ့ၣ်ညါကိးဂၤဒဲးလီၤနီၤ. အဝဲအိၣ်ဖျဲၣ်ဖဲ လါ August နီၤ, August 12 သီ နံၣ်လၢဘိးဒၤနံၣ်န့ၣ် 2457 နံၣ်န့ၣ်လီၤ. ဒီးအတၢ်ဆူးတၢ်ဆါန့ၣ် နးထီၣ်ဝဲဖဲ လါ October 17 သီ 2025 ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ အဝဲဒၣ်က့ၤဝဲဒၣ်မုာ်မုာ်န့ၣ်လီၤ. အဃိသတးန့ၣ် တၢ်ကစီၣ်တနံၤညါခီန့ၣ် အါတက့ၢ်လၢတၢ်ကစီၣ်သန့ကိးသန့ဒဲး ပာ်ဖျါထီၣ်ဝဲတၢ်သူၣ်အုးသးအုးဒီးကတိၤလီၤဝဲဒၣ်အဂ့ၢ်အကျိၤသ့ၣ်တဖၣ် ဒီးအတၢ်ယူၤအဂ့ၢ်အကျိၤသ့ၣ်တဖၣ်ခဲလၢာ်ခဲဆ့ တကးဒံးဘၣ် လၢ profile အပူၤလၢတၢ်ကစီၣ်အမဲာ်ညါန့ၣ် အဝဲမၤဝဲဒၣ်လၢ အ color တအိၣ်ဘၣ်မး, အဃးဃးအသူသူဧါ သ့ကိးကပၤဒဲး သ့ကိးဂၤဒဲး, တုၤဒၣ်လဲာ် video အ clip လၢဟဲထီၣ်ပှၤမၤတၢ်ကစီၣ်န့ၣ် အဝဲဒၣ်ပာ်ဝဲဒၣ်အ background န့ၣ်လၢ တၢ်သူသူမ့တမ့ၢ်ဘၣ် အဃးဃးလၢအ color တအိၣ်ဘၣ်, ပာ်ဖျါထီၣ်ဝဲတၢ်ဟ့ၣ်လၤဟ့ၣ်ကပီၤ ဒီးတၢ်လီၣ်ဖျါထီၣ်ဝဲဒၣ် တၢ်သူၣ်အုးသးအုးလၢမိၢ် ဟီၣ်ကီၢ်ကၠီၣ်တဲၣ်အမိၢ်လုၢ်ဒိၣ်ပှ့ၤဒိၣ်တဂၤ အတၢ်က့ၤသဒၣ်ကီၢ်ကၠီၣ်တဲၣ်လံန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, တဒုးဒီပုၢ်ဝဲၢ်ကိးဒံကိးဂၤဒဲး, camera ခီၣ်တပာ်ဘၣ် ယဲမၤတဘၣ်ဘၣ်နီၤ, ယဟဲကၠီဘၣ် ဆိကမိၣ်ကဟဲလီၤတၢ်တးဖိ, ဟဲလီၤဟံးန့ၢ်တၢ်တမံၤဒီး ပှၤဟးက့ၤတတုၤဒံးဒီးခီန့ၣ် ယဘၣ်အိၣ်ခိး ခူခူဆူတၢ်မၤနၢၤအဖီတၢၢ်, ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.